နံၤလၢအဂ့ၤ ဒီပုၢ်ဝဲၢ် ဟဲတကိးလီၤတၢ်စးလီၤလံနီၤ. တၢ်တနံၤညါန့ၣ် ယကဟဲကွဲနၤလၢလဲၤထိၣ်ခုၣ်စ့ၢ်ကီးနီၤ. တခါန့ၣ် ယပုၢ်ဒိယၤနီၤ ဘၣ်မ့ၢ်လၢယတန့ၢ်က့ၤအဃိနီၤ, ယက့ၤတချုးနီၤ. တၢ်တနံၤညါ ယတန့ၢ်က့ၤဒိနၤလၢ ပှၤထိၣ်ခုၣ်အီၤနီၤ. ဘၣ်ဆၣ်ယမၢယပုၢ်နီၤ, ယပုၢ်ဒိယၤနီၤ, ပကဟဲကွၢ်ဒီးစ့ၢ်ကီးနီၤ. တၢ်တနံၤညါန့ၣ် ပှၤထိၣ်ခုၣ်လၢထံမူလဲန့ၣ် အမၤစးဒ်လဲၣ်နီၤလဲၣ်. န့ၣ် ခဲခဲန့ၣ် ဟဲတုၤလၢဃုကျါပူၤလံနီၤ. วันนี้เราจะมาดูการปลูกข้าวไร่นะคะ ไร่หมุนเวียนด้วยกันนะคะ มาถึงแล้วนะคะ ဟဲတုၤန့ၣ်န့ၣ်ဒုး ဖီထီၣ်တၢ်လံနီၤ, ဘၣ်မုၢ်ဂၤဂဲၤဖီတၢ်လံ ဖီတၢ်လဲၣ်နီၤ, ဖီလူစၢ်ဒီး OK ဟဲတုၤန့ၣ် ပကဘၣ်ကတဲာ်ကတီၤတၢ်ဘၣ်ဆၣ်လဲၤထိၣ်ခုၣ်နီၤ. အံၤန့ၣ် ထိၣ်လီၤခုၣ်လံ. ပှၤဟဲထိၣ်ခုၣ်ဖးရၤက့နီၤ. တၢ်တနံၤညါ ယကွၢ်ဒီးန့ၣ် ယစးစစုနီၤ, ယတဲတၢ်ရဲၣ်ရဲၣ် ယတန့ၢ်က့ၤဒီး ယကွၢ်ဒီးလံာ်စီၤနၤက့လီၤနီၤ. ပှၤန့ၣ်ဘှဲးလီၤဘု ထိၣ်ခုၣ်ခရး တ့လီၤခရးန့ၣ် ထိၣ်တကၠိန့ၣ်ဒုး ပက့ၤအိၣ်ဘှံးဒီးနီၤ. ခဲခဲန့ၣ် က့ၤအိၣ်ဘှံးက့ၤအီၤထံချီ ကါဖဲ စဲးတဖၣ်န့ၣ် အိၣ်ဘှံးတဲစကံတဲစကီးတၢ်ပှီၤပှီၤပှီၤနီၤ. နကွၢ်န့ၣ် အတၢ်မုာ်ဒိၣ်မးလီၤနီၤ, စးခဲအီၤဒိၣ်မးလီၤ. ကွၢ်ဒီးဒီးတန့ၢ်က့ၤဧါန့ၣ် နမိၢ်က့ၤစၢ် ဘံလံန့ၣ် ဘံလံန့ၣ်မး ဘံလံန့ၣ်ဒုး လဲၤထီၣ်ထိၣ်ဒီးတဘျီဒီးနီၤ, พักเบรก ဆံးကဲန့ၣ်မး လဲၤထီၣ်ထိၣ်ခုၣ်ဒီး လဲၤထီၣ်ဘှဲးဒီး ဘၣ်ထိၣ်မုၢ်ထိၣ်ဘှဲးမုၢ်ဘှဲးမး. ထိၣ်ခုၣ် မုၢ်ဘိက့ၤ မူခိၣ်က့ၤလံာ်စီၤဂီၤဘၣ်ဘျီဘၣ်ဒါ တၢ်အုၣ်ခံအုၣ်ခံ ပထံၣ်ဘၣ်လီၤပသး တကူၣ်တကူၣ်တဖုတဖု ပှၤဒီးမုာ်မးလီၤ. ဒီးဒ်သိးပဖါတံၢ်တဲန့ၣ်လီၤနီၤ, တၢ်တနံၤညါန့ၣ် ကလံၤမုာ်ဝဲဒၣ်ဒိၣ်မးလီၤနီၤ. န့ၣ်ဆွံန့ၣ်လဲက့နီၤ, လဲၤမၤတၢ်န့ၣ်ဆွံလဲက့နီၤ, ခါဒွဲၣ်နီၤ, ခါပှၤကွဲးလၢဒွဲၣ် လဲက့ဆံးနီၤ. ဒီးလၢထံမူလဲနီၤ, ယတၢ်ခဲန့ၣ်တၢ်အိၣ်ဖှိၣ်လၢထံမူလဲနီၤ, ယကတဲနၤလၢ ပစဝီလၢပဟံၣ်ပဃီဒၣ်ဝဲန့ၣ်ဒီး ပမၤဒံးဃုနီၤ, ဃုန့ၣ်အိၣ်ဒံး ပနၢ်စပှၢ်တၢၢ်လၢအဟံၣ်န့ၣ်ဒုး အတဲဝဲလၢပှၤကညီဘၣ်တနီၤနီၤန့ၣ် တမၤလၢဃုလၢၤဘၣ်နီၤ. အံၤဘျီန့ၣ် ဃုတအိၣ်လၢၤဘၣ် အိၣ်က့နီၤ. ဘၣ်ဆၣ်လၢပှၤပတၢ်အိၣ်ဖှိၣ်လၢထံမူလဲန့ၣ် အဝဲန့ၣ် ပထိၣ်ဒံးဃု ပမၤဒံးဃုဒံးနီၤ, ဒီးပလဲၤမၤဒီးလဲၤမၤကးဒံးလီၤစၢ်နီၤ, လဲၤမၤဒီးလဲၤမၤကးလီၤစၢ်. ဒီးပမုၢ်ဂၤဂဲၤန့ၣ် အဝဲန့ၣ် တၢ်ဘၣ်လၢကဲပှၤဃုကစၢ်နီၤ, အဝဲကဟဲဟးဆူၣ်ဒီးလူၤခ့စၢ် တၢ်ဆူးတၢ်ဆါလၢတၢ်မိၣ်ဆူၣ်လီၤစၢ်လၢဃုကျးအပူၤန့ၣ်မး. ဒီးခဲခဲန့ၣ် ကကွၢ်န့ၣ်ဒုး တုၤဝဲဒၣ်ဒီးလၢက့ၤအိၣ်ဘှံးဒီးခံဝီတဝီလီၤလံနီၤ, က့ၤအီၣ်စ့ၢ်ကီး မ့ၢ်ဟဲကွၢ်ဒီးစ့ၢ်ကီးနီၤ. กินกาแฟอร่อย กินกาแฟอร่อย ကွံာ် ကွံာ် อร่อย ဒီးတနီၤနီၤန့ၣ် အီၣ်မ့ၢ်ဝံၤလံ အီၣ်ကါတၢၢ်ကါဖဲနီၤ, တနီၤနီၤတအီၣ်ဒံးအဝၤ တၢ်အီၣ်လီၤအီၣ်ညါနီၤ. ကကွၢ်ပှဲၤအဒိယၤဆံးကဲဒီး တဒိၣ်ပှၤလၢဆွဲဒီး နကွၢ်ဒိက့ၤဝဲလၢပှၤအီၣ်မ့ၢ်ဝံၤလံနီၤ. နကွၢ်န့ၣ် အံၤခါန့ၣ်ဃုဒဲနီၤ, လၢဃုလၢဒဲဝဲန့ၣ်ဒ်အံၤလီၤလီၤ ဘၣ်မၤလီၤဆံးကဲငဲဖိ အံၤန့ၣ် ကွၢ်တၢ်ဘၣ်လၢအီၣ်မ့ၢ်ဝံၤလံနီၤ. ကကွၢ်ကွၢ်တခဲ အဆ့ၣ်နီၤ အီၣ်တအီၣ်ဒံးမ့ၢ်ဃီနီၤ, အံၤဟဲဆ့ၣ်နီၤ ဝဲထါနီၤ, ကအီၣ်မ့ၢ်အီၣ်ထံ လီၤထိၣ်ဃုထီၣ်ဝဲလံဒီးအီၣ်မ့ၢ် တၢ်ခဲအဒိယၤဆံးကဲဒီး ပအီၣ်မ့ၢ်ခါန့ၣ် တဒိယၤဘၣ်ညါကအါနီၤ. ပကဟဲကွၢ်ဒီးလၢအလီၤဝဲလၢခံဝီတဝီလံနီၤ. ဒီးယကတဲဒၣ်တၢ်နီၤ ဘၣ်မုာ်တၢ်လဲၣ်လၢခဲခဲန့ၣ် ပှၤကညီမၤဃု ပမၤဒံးဃုနီၤ. မ့ၢ်လၢဃုန့ၣ် ယၤန့ၣ် အမုာ်မး ယဆိကမိၣ်ဃုန့ၣ် မ့ၢ်လၢနမၤဃုန့ၣ် တန့ၢ်အီၤထဲဘုဧါနီၤ ဒီပုၢ်ဝဲၢ်, န့ၢ်အီၤဘၣ်လူၤစၢ်လူၤတံၢ် တၢ်နၢမူတၢ်နၢဆှီ ဟူပိာ်ဟီၣ်ဝီ ကွၢ်နလိၣ်စူၤအီၤန့ၣ် အလီၤဂာ်စီၤပာ်စူၤအီၤတၢ်ဒိးတၢ်လၢ်အလီၢ်က့နီၤ. မ့ၢ်လၢပတစူၤအီၤကဆံးကပာ်က့ဘၣ်နီၤ. အံၤပှၤန့ၣ်ဒုးဂိၢ်ဃုမၤဒၣ်ဝဲခဲလၢာ်လီၤနီၤ. စူၤဘုန့ၣ် တန့ၢ်အီၤထဲဘုဧါနီၤ, န့ၢ်အီၤတၢ်ဆူးတၢ်ဆါ တၢ်ဒိးတၢ်လၢ်န့ၣ် ကနၣ်လီၤ ဒ်သိးလၢပှၤကညီမ့ၢ်အိၣ်လၢအတံာ်တာ်မးန့ၣ် ကန့ၢ်ကွၢ်ဘၣ်နီၤ. လၢယလဲၤဃုအီၤက့ၤတၢ်ဒိးတၢ်လၢ်လၢဃုပူၤန့ၣ် မုာ်ဝဲဒၣ်ဒိၣ်မးလီၤနီၤ. န့ၢ်ဘၣ်က့ၤဒီး နန့ၢ်အီၤဘၣ်က့ၤဒီးလၢတၢ်ဒိးတၢ်လၢ်တၢ်ဆူးတၢ်ဆါန့ၣ် နုာ်ဘၣ်မ့ၢ်တဲန့ၣ် မ့ၢ်ဃ့က့ၤဒီးန့ၣ် ပှဲၤဒီး ကါဖးဒိၣ်န့ၣ် တဘ့ၣ်ခံဘ့ၣ်သၢဘ့ၣ် မ့ၢ်တဲန့ၣ် တကါခီနီၤ. အနီၢ်ကီၢ်လီၤနီၤ တၢ်လၢဃုန့ၣ်န့ၣ်ဒုး ပမ့ၢ်တဲဒီးအိၣ်ဒီးပှၤကညီန့ၣ် ဖးစ့ၢ်ပာ်ထီၣ်လၢပဖုပဖံအကၠိဒီးဝဲလၢပျၢၤပျၢၤလံန့ၣ်နီၤ. ဒီးဟဲလီၤတုၤဒီးလၢဖိလံၤန့ၣ် ခဲခဲန့ၣ် ပမၤအီၤဒံးမး. ပမ့ၢ်ဆိကမိၣ်န့ၣ် ယနၢ်စ့ၢ်ကီးတဲလၢအဟံၣ်မး လၢကစ့ၢ်ကီးစ့ၢ်ကီးန့ၣ် တဲဝဲလၢ စးဟံၣ်ဘၣ်တနီၤနီၤန့ၣ် တမၤအီၤလၢဃုဘၣ်နီၤ. ဟဲကွၢ်ဒီးပမုၢ်ဂၤဖါတံၢ်လဲၣ် အီၣ်မတၤလဲၣ်နီၤ ထိၣ်ဃုန့ၣ် အထိၣ်ဃုာ်ဒီးတၢ်မုာ်ဒိၣ်မးလီၤနီၤ. ထိၣ်ဝံၤဒီးတၢ်စးဘံၣ်အီၤစးလၢထံဒီးက့ၤလီၤအီၣ်ထံ, တၢ်စးဘံၣ်အီၤစးလၢစဘ့ၣ်ဒီးအီၣ်စဘ့ၣ်နီၤ. ပမုၢ်ဂၤပီနီၤအံၤ. ဘှဲးလီၤဘုချ့ချ့ချ့ ဘှဲးဘုချ့နီၤ ပဂဲၤန့ၣ်ကွၢ်န့ၣ် ဘှဲးဘုချ့ချ့ အနံၣ်ဝဲန့ၣ် အတၢ်စံးဆိဖိ အတၢ်ဖျါဂ့ၤဂ့ၤဒုး နံၣ်ဝဲန့ၣ် ဖးဂ့ၤဟဲ ကူမီၤဝဲလၢဟဲထိၣ်ဃုာ်နီၤ ကွၢ်ဘၣ်ထိၣ်ဃုာ်န့ၣ် ထိၣ်ဝဲတဲထဲနီၤ ပှၤပိာ်ခွါန့ၣ် အါလၢအကဆီၣ်ဘီဘိစဲးနီၤ ကထိၣ်ဝဲနီၤ ပိာ်ခွါန့ၣ် ထိၣ်ဝဲတဘိလၢညါခီန့ၣ် ပှၤညီထိၣ်ဃုာ်န့ၣ် ထိၣ်ဝဲရၣ်မး အံၤဘျီန့ၣ် ပှၤမၤအီၣ်ဃုာ်စှၤလီၤတကဲးနီၤ ဒ်သိး ပှၤညီလၢပျၢၤန့ၣ် လီၤဂာ်စီလၢပီၢ်အီၣ်ဘုန့ၣ် စီၤမ့ၢ်အါကဲးနီၤ မ့ၢ်ကွၢ် ပမ့ၢ်ကွၢ်ဒီးလၢခဲခဲဘျီန့ၣ် လီၤဂာ်စီလၢ ပှၤကညီန့ၣ် အီၣ်ဘုန့ၣ် စှၤလီၤထုနီၤ ဒီးပှၤမၤအီၣ်ဃုာ်န့ၣ်ဒုးအံၤလီၤစ့ၢ်ကီးက့နီၤ မ့ၢ်လၢ တၢ်ဒိးထီၣ်လဲၢ်ထီၣ် ဒီးတၢ်အီၣ်တၢ်အီန့ၣ်အါမး လၢပှၤအိၣ်လၢကးပူၤမ့ၢ်ဂ့ၤ ပှၤဘၣ်ပှဲၤအီၤမ့ၢ်ဂ့ၤမး ဖိသၣ်အိၣ်ခဲခဲန့ၣ် တပီၢ်လၢမ့ၢ်ဧါနီၤ အီၣ်က့ၤလၢစပၢ်ကတဲာ် စပၢ်က့တံၢ်မ့ၢ်ဂ့ၤ wrap salad မ့ၢ်ဂ့ၤ KFC pizza pizza တၢ်အီၣ်န့ၣ်ဒုး ယမ့ၢ်တဲဒၣ်န့ၣ်န့ၣ် တလၢတၢ်အီၣ်န့ၣ် မံကိၢ်မးခဲခဲဘျီန့ၣ် မ့ၢ်ထံန့ၣ်ဒုး အဘီဝဲစှၤစှၤမး ဘၣ်ဆၣ်ဒုး အီဒ်မ့ၢ်မး ပမ့ၢ်တဲန့ၣ် အီဒ်မ့ၢ် မ့ၢ်န့ၣ်ဒုး ပမ့ၢ်ကဲဘၣ်ကအိၣ်ပှၤညီန့ၣ် ပတအီၣ်န့ၣ် ပအိၣ်တသ့ဧါနီၤ ဘၣ်ဆၣ် တၢ်အီၣ်န့ၣ် အီၣ်ဝဲစှၤလီၤကဲးနီၤ ပမ့ၢ်ကွၢ်လၢခဲခဲန့ၣ် ဘုန့ၣ် ပအီၣ်စှၤလီၤဖးဒိၣ် ဘၣ်ဆၣ်ဘုန့ၣ် ပအိၣ်ကတီၢ်တသ့ဧါ ပဘၣ်အီၣ်ဒံး ဒ်န့ၣ်အသိးန့ၣ် ပမၤအီၣ်ဒံးဃုာ်ဒံးမး ဘၣ်ဆၣ်ခဲခဲန့ၣ် မ့ၢ်ဝဲဒၣ်ရဒူကါလၢပှၤ ဆူလီၤဘု ဆူလီၤဟုလံနီၤ မ်ကဆူၣ်ကဆိၣ်ဂ့ၤဘၣ် ဒီပုၢ်ဝဲၢ်ကိးဟံၣ်ဒဲးလၢအဆူၣ်လီၤတၢ်ဖျါလီၤတၢ် တၢ်တလါညါ မ်ကဆူၣ်ကဆိၣ်ဂ့ၤဘၣ် ဘုချံ တၢ်ဆူးတၢ်ဆါခဲလၢာ်ခဲဆ့လၢအိၣ်လၢဃုာ်ကျါပူၤမး မ်ကန့ၢ်ဘၣ်ရၣ်ရၣ်နီၤ ဒီးမူခိၣ်စူၤလီၤလံနီၤ ကွၢ်ဆွဲလီၤစၢ်စ့နီၤ ဒီးစံးဘျုးက့ၤပှၤကွၢ်ဒီးတၢ်ဖိကိးနီၢ်ဂၤဒဲး ဒီးစံးဘျုးက့ၤပုၢ်ပုၢ်စ့တဖၣ်နီၤ လၢအဒိအံၤယတၢ်ဂီၤမူလၢတနံၤညါစ့ၢ်ကီးနီၤ မ်ကဆူၣ်ကဆိၣ်ဂ့ၤ ဒီးဆၢဖိနီၣ်ဟ့ၣ်ဂံၢ်ဟ့ၣ်ဘါ like subscribe တဂ့ၤနီၤ မ်ယွၤဆိၣ်ဂ့ၤ တၢ်ဘျုး bye bye.